နၤလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်ကိးဒံနီၢ်ဂၤဒဲး ခဲခါအံၤအိၣ်လၢကျဲတီၤလိၤလီၤနီၤ, လဲၤဟ့ၣ်တၢ်မၤစၢၤဟဲက့ၤ တတုၤလၢကစၢ်ဒၢးဒံးဘၣ်နီၤ, အိၣ်ဝဲဒၣ်ဖဲမဲၢ်ဆီးပူၤအံၤလီၤ ဖဲသိဆဲး တနံၤညါခီန့ၣ်ဒီး ယဟံးန့ၢ်ဝဲဒၣ်တၢ်ကစီၣ်တခါအံၤနီၤ, လၢအဝဲ KIC အတၢ်ကစီၣ်နီၤ, karenkicnews.org နီၤ, ကွဲးလီၤဒၣ်ဖဲတနံၤညါအံၤလီၤ, ဖဲ 21, 12, 2020, အဝဲတၢ်ကစီၣ်ခိၣ်တီတဲဝဲ KNU ခးပလီၢ်ပယီၤသုးကဘီယူၤခီဖျိဟးဆှၣ်တၢ်အဃိ နီၤ, တၢ်ကစီၣ်တခါန့ၣ် ယထံၣ်လၢ Karen History Post လီၤဝဲဒၣ် တသီခံသီလံနီၤ, ဘၣ်ဆၣ်သနာ်က့ဒီးန့ၣ်ဒီး အဝဲ ယထံၣ်လၢ KIC Post လီၤဝဲဒၣ်ခဲခါအံၤလီၤ. အဃိသတးန့ၣ်ဒီး တၢ်ဂ့ၢ်တၢ်ကျိၤမၤသးဒ်လဲၣ် ယကဖးပၠးဒုးကနၣ်ဂုာ် တမူတကိးပှၤကွၢ်တၢ်ဖိသ့ၣ်တဖၣ်ကိးနီၢ်ဂၤဒဲးနီၤ. အဝဲအံၤမ့ၢ်ဝဲဒၣ်ပယီၤကဘီယူၤတဘ့ၣ်အဂီၢ်နီၤ. ကွဲးဝဲဒၣ်ဒ်အံၤ, KNU ကညီဒီကလုာ်စၢဖှိၣ်ကရၢအပှၤသုးဖိလၢအဟံးဝဲတၢ်ဘံၣ်တၢ်ဘၢသ့ၣ်တဖၣ် ခးပလီၢ်ဝဲပယီၤသုးကဘီယူၤတဘ့ၣ် ခီဖျိလၢဟးဆှၣ်ဝဲဒၣ်တၢ်လၢအဝဲသ့ၣ်တၢ်ပၢဟီၣ်ကဝီၤအဖီခိၣ်အဃိ အဂ့ၢ်န့ၣ် ဖဲလါအီးကထိဘၢၣ် 19 သီအနံၤ KNU ထုးထီၣ်ပာ်ဖျါဝဲတၢ်ကစီၣ် ဖဲအဝဲသ့ၣ် website အပူၤန့ၣ်လီၤ. တၢ်တခါအံၤ အဝဲဒၣ်လၢ KNU အတၢ်ကစီၣ်ပူၤမ့ၢ်နီၤ ယထံၣ်စ့ၢ်ကီး အဝဲဒၣ်တိခိၣ် ယဆိကမိၣ်သးလၢ KIC မ့ၢ်တ post လီၤဘၣ် ယကဟံးန့ၢ်တၢ်ကစီၣ်လၢ KNU အ website နီၤ, ဘၣ်ဆၣ်သနာ်က့ဒီး ယဆဲးကွၢ်ခဲခါအံၤဒီး အဝဲ KIC post လီၤဝဲဒၣ်အဃိသတးဒီး ယဟံးန့ၢ်ဝဲဒၣ်လၢ KIC ဒီးယဟဲတဲပၠးဂုာ်တမူတကိးသ့ၣ်တဖၣ်န့ၣ်လီၤ. ဖဲအပူၤကွံာ်လါအီးကထိဘၢၣ် 17 သီအနံၤန့ၣ် ကလံၤထံးကီၢ်ခီသုးဝဲၤလီၢ်ခိၣ်သ့ၣ်နီၤ တၢ်ခး ဝံသးစူၤ တၢ်ပာ်ခး ဒုးယၤခိၣ်သုးခိၣ်ဒိၣ်စိနီၤ အောင်စိုးမင်း ဝံၤဘျီန့ၣ်ဒီး အပှၤသုးဖိလွံၢ်ဂၤ ဟဲဒိးဝဲဒၣ်ကဘီယူၤ စးထီၣ်ဟးထီၣ်ဝဲဒၣ်ဖဲ တီအူသုးကလၢၤဝံၤအလီၢ်ခံ ဟ့ၣ်ဒုးသ့ၣ်ညါဝဲဒၣ်ပဝဲသ့ၣ်တဖၣ်တအိၣ်ဘၣ် ဒီး ဟးဆှၣ်တၢ်လၢ KNU သုးက့ယဲၢ် လူၤသီကီၢ်ဆၣ်အပူၤ ဖဲန့ၣ် လီၢ်ကဝီၤဖိတဖၣ်ထံၣ်ဝဲဒၣ်ဒီး ဒ်ဟီၣ်ကဝီၤတၢ်ဘံၣ်တၢ်ဘၢအသိး KNLA အပှၤသုးဖိတဖၣ် ခးဝဲဒၣ်လီၤအဂ့ၢ်န့ၣ် KNU သုးက့ယဲၢ်တကပၤ ပာ်ဂၢၢ်ပာ်ကျၢၤစံးဝဲန့ၣ်လီၤ. လီၤတံၢ်ယါဒီး တၢ်လီၢ်တၢ်ကျဲလၢသုးတၢ်လီၢ်န့ၣ် ဟီၣ်ခိၣ်ဒီဖျၢၣ် ကဘီယူၤဟးယူၤတန့ၢ်ဘၣ် တဲလိၤလိၤလီၤ. နလဲၤယူၤသုးတၢ်လီၢ်တဂၤဘၣ် ကိးဘၣ်တဘ့ၣ်ဘၣ်မ့ၢ်ဂ့ၤ နလဲၤယူၤကွၢ်လၢပှၤသုးတၢ်လီၢ်ပှၤယါနၤနလီၤတဲာ်လီၤ. အဃိသတးဒီးန့ၣ်ဒီး ပပှၤခးအီၤန့ၣ် အဝဲဒၣ်န့ၣ်မ့ၢ်တၢ်လၢအဘၣ်လီၤ. ကွဲးကဒီးဆူမဲာ်ညါ မုၢ်တြီၢ်ကီၢ်ရ့ၣ် KNU သုးက့ယဲၢ် နဲၣ်ရွဲၣ်ပဒိၣ်စီၤရီဘ့ထူစံးဝဲလၢ တဟ့ၣ်သ့ၣ်ညါဝဲဒၣ်ပှၤဘၣ်ဒီးဟဲဝဲဒၣ်ဒီးကဘီယူၤလီၤ. ဟးဆှၣ်တၢ်လၢပလီၢ်ကဝီၤဒူသဝီတဖၣ် ဒီးပသုးကလၢၤအိၣ်ဆီလီၤသးအလီၢ်တဖၣ်အဖီခိၣ်ဃိ ပပှၤလၢအလီၤဘၣ်မူဒါဖဲန့ၣ်သ့ၣ်တဖၣ် ဒ်တၢ်ဘံၣ်တၢ်ဘၢအသိးခးဝဲဒၣ်လီၤအဂ့ၢ်န့ၣ် စံးဘၣ် KIC လီၤ. အနီၢ်ကီၢ်န့ၣ် သုးအတၢ်လီၢ်န့ၣ်ဒုး နဃ့ခွဲးနာ်က့ပှၤဟ့ၣ်နၤခွဲးတသ့ဘၣ်. အဝဲန့ၣ်ဒုးတဲတီသံလီၤ. တီသံလီၤ. ဝံသးစူၤခွါ ယကနီၣ်ထီၣ်ကွၢ် ယကဘီယူၤလဲၤထီၣ်ကွၢ်လၢနသုးတၢ်လီၢ်, တၢ်လီၢ်တတီၤမးပှၤတဟ့ၣ်နၤဘၣ်. အဃိသတးဒီးန့ၣ် တလိၣ်တဲဘၣ်နီၤ ခိၣ်နၢ်သ့ၣ် အဝဲဒၣ်သုးမုၢ်သံၣ်ဘိသ့ၣ် အမ့ၢ်ဃ့ခွဲးနာ်က့နဟ့ၣ်အခွဲးတန့ၢ်ဘၣ်နီၤ အဝဲအံၤဒုးလီၤတံၢ်လီၤဆဲးလီၤ. ဝံၤဘျီန့ၣ် ကွဲးကဒီးဆူမဲာ်ညါဒဲး ပယီၤသုးအကဘီယူၤအံၤ တၢ်ရဲၣ်တၢ်ကျဲၤအိၣ်ပာ်ဝဲဒၣ်လၢကဟဲဝဲဒၣ် ဆူအဝဲသ့ၣ်သုးကလၢၤ ဖဲသံမုၢ်ထၣ်ဘၣ်ဆၣ် ခီဖျိလၢဆဲးယူၤဃီၤဝဲဒၣ်ဆူ KNU သုးက့ယဲၢ် သိၣ်ဒူ စိၤသုးရ့ၣ် ဝဲၤလီၢ်ခိၣ်သ့ၣ်ဟီၣ်ကဝီၤအပူၤအဃိ ပှၤလၢအဟံးတၢ်ဘံၣ်တၢ်ဘၢလၢ KNLA အပှၤသုးဖိတဖၣ်ခးကဒီးဝဲဒၣ်ခံဘျီတဘျီလီၤအဂ့ၢ်န့ၣ် KNU တကပၤဆဲးစံးဝဲန့ၣ်လီၤ. ပှၤကွံကတုာ် ပှၤတဒူၣ်နီၢ်ကီၢ်န့ၣ် ယဆိကမိၣ်သးလၢတၢ်ဘျၢ တၢ်သိၣ်တၢ်သီန့ၣ် ပယီၤသ့ၣ်ညါဝဲတဲာ်ထုးမူးမူးနီၢ်နီၢ်လီၤ. ဘၣ်ဆၣ်သနာ်က့ဒီး ပှၤနာ်က့ကွံကတုာ်လၢကဘၣ်သးဟဲ ကဘၣ်သးဟဲယူၤလီၤ, ဘၣ်သးဟဲဆီကွၢ်တၢ်လီၤ. အဝဲန့ၣ် ယဆိကမိၣ်သးအတၢ်တိာ်ပာ်ဒုးအိၣ်ဒၣ်တၢ်ဒ်န့ၣ်လီၤ. အဝဲန့ၣ်လီၤတံၢ်လီၤဆဲးလီၤနီၤ. ဝံၤဘျီန့ၣ် တဲဝဲဒၣ်ဖဲတၢ်ခးဝဲဒၣ်ဝံၤအလီၢ်ခံ ကဘီယူၤအံၤဟးထီၣ်က့ၤဝဲဒၣ်ဒီး ဖဲက့ၤကဒါဝဲလၢအဝဲသ့ၣ်အဝဲၤလီၢ်ခိၣ်သ့ၣ်အခါ ခီဖျိလၢကဘီယူၤစဲးဘၣ်ဒိအဃိ ဆီၣ်လီၤအိၣ်ပတုာ် ကၠီၣ်လီၤအိၣ်ပတုာ် က့ၤဝဲဒၣ်ဖဲလၢဒိၣ်ကီၢ်ဆၣ် မုၢ်သဲၣ်ဖျၢၣ်ထူပျီပူၤအဂ့ၢ် ခီဖျိလၢ KNLA သုးကရူၢ်တဖၣ်ခးဝဲဒၣ်အဃိ ကဘီယူၤအံၤ တၢ်ဘၣ်ဒိဘၣ်ထံးအိၣ်ဝဲဒၣ်တဆံးတက့ၢ်, ဒီးခီဖျိလၢတက့ၤတုၤဝဲဒၣ်လၢအသုးကလၢၤတၢ်လီၢ်ဘၣ်အဃိ ဘၣ်စံၣ်လီၤဝဲဒၣ်ဂ့ၢ် ဂီၤအူဖဲဖျၢၣ်ထူပျီပူၤလီၤအဂ့ၢ်န့ၣ် KNU တၢ်ကစီၣ်စံးဝဲလီၤ. အဝဲဒၣ် ပဟ့ၣ်ကူၣ်ပသုးမုၢ်သံၣ်ဘိလၢအအိၣ်ဖဲတၢ်လီၢ်ဖဲန့ၣ်သ့ၣ်တဖၣ် လၢခံသုမ့ၢ်ခးန့ၣ် ခးလၢကျိချံဖျၢၣ်မ့ၢ်ဒိၣ်စဲးဖိ, လၢဖျိတဂၢၢ်ဖြးဖြးဖြးကလါန့ၣ်, နခးကျိဖိကျိဆံၣ်ယဲန့ၣ် တၢ်ကစီၣ်ပာ်ဖျါထီၣ်က့ၤလၢဘၣ်ဒိဘၣ်ထံးတဆံးတက့ၢ်ယဲန့ၣ် ဟးဂီၤမံၤဟးဂီၤသၣ်ဒိၣ်မး, ဘၣ်သးနၢ်ဟူလၢပှၤခးဒ်ကဘီယူၤဖျိတဂၢၢ်က့ၤဒ့ခံလီၤတဲာ်ကဒါက့ၤလၢအကၢ်သုးလီၢ်မ့ၢ်ယဲန့ၣ်ကနၣ်မုာ်စဲးဖိ, ကွဲးကဒီးဆူမဲာ်ညါလၢန့ၣ်အမဲာ်ညါ ကဘီယူၤအံၤ လၢတၢ်ကက့ၤဘှီက့ၤအဂီၢ် ပှၤဘှီကဘီယူၤဖိလွံၢ်ဂၤဟဲတုၤဝဲဒၣ်ဒီးတၢ်ကဟံးတၢ်ဘံၣ်တၢ်ဘၢ လၢကဘီယူၤအဂီၢ်စ့ၢ်ကီး, သုးသိလ့ၣ်ဖးဒိၣ်ယဲၢ်ခိၣ်ဟဲတုၤကဒီးဝဲ, ဒီးသုးဂံၢ်ဘါ 100 ဃၣ်ဃၣ် ဟံးဝဲဒၣ်တၢ်ဘံၣ်တၢ်ဘၢအဂ့ၢ်န့ၣ် KNU တၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. လီၢ်ကီသံ ဖဲဟဲဒီးသုးဂံၢ်တၢဂံၢ်ဘါမဒုမတၤအဂၤ 100 ဘျဲၣ်ဒီး လၢမ့ၣ်အူမီၤတကါဆၢကတီၢ်ခါ နမ့ၢ်လဲၤမၤဆီၣ်အီၤဖဲန့ၣ်နီၤ ထံၣ်ဒီးဘၣ်ဒီးကကျၢၤသူၣ်ကျၢၤသး ပှၤထံဖိကီၢ်ဖိကကျၢၤသူၣ်ကျၢၤသး ပဒီပုၢ်ဒီဝဲၢ်အိၣ်လၢကီၢ်ပူၤကီၢ်ချၢသ့ၣ်တဖၣ်ဖးဒိၣ်ညါ ကကျၢၤသူၣ်ကျၢၤသးဘၣ်ပှၤဖးဒိၣ်ညါ, ဘၣ်ဆၣ်နာ်က့ၤဒီးမၤတဘၣ်ဘၣ်, အဝဲအံၤန့ၣ်ဒီးပကတဲတ့ၢ်မးလၢ မ့ၢ်တၢ်ဟ့ၣ်ပလီၢ်လီၤနီၤ, တၢ်ခးဝဲအံၤမ့ၢ်ဒၣ်တၢ်ဟ့ၣ်ပလီၢ်လီၤ. တမ့ၢ်တၢ်တီၢ်လၢတၢ်အၢတၢ်သီဘၣ်, ဒ်သိးယတဲန့ၣ်လီၤ. မ့ၢ်တီၢ်တၢ်အၢတၢ်သီန့ၣ် ဒ်ယဆိကမိၣ်လၢပှၤတဆှၢထီၣ်န့ၢ်အီၤလၢ ကျိချံဖိကျိချံဆၣ်ဘၣ်ဒိဘၣ်ထံးတစဲးတမှဲၤတမ့ၢ်ဘၣ်. နီၤ ပှၤမ့ၢ်တီၢ်လၢကလီၤတဲာ်ဒ်ဆိကမိၣ် ပှၤကယၤအိၣ်လၢကးကးလီၤနီၤ. ဘၣ်ထွဲဒီးတၢ်ဂ့ၢ်အံၤ KIC ဆဲးသံကွၢ်ဝဲဒၣ်ဒီးကလံၤထံးကီၢ်ခီၣ်သုးဝဲၤလီၢ်ခိၣ်သ့ၣ် ပှၤကတိၤတၢ်ပၢတဖၣ် တန့ၢ်ဘၣ်အသိး တုၤလၢခဲအံၤတစု လၢသုးမုၢ်ဒိၣ်တၢ်ကစီၣ်ပူၤစ့ၢ်ကီး ထုးထီၣ်ပာ်ဖျါဝဲဒၣ် တအိၣ်နီတမံၤဒံးဘၣ်န့ၣ်လီၤ. ပှၤပဲာ်ထံနီၤဖးထံရူၢ်ကီၢ်သဲးတဂၤလၢအမ့ၢ် စီၤမီၤမီၤဖိ, စီၤမီၤမီၤစိ ဝံသးစူၤ, အူမီၤမီၤစိ ဟီ ဝံသးစူၤနီၤ, အူမီၤမီၤစိစံးဝဲလၢ ယနၢ်ဟူဘၣ်တခီန့ၣ် အကျဲကမၣ်ဒီးလဲၤနုာ်လီၤဝဲဒၣ်န့ၣ် တဲဝဲလီၤ. တၢ်အံၤ KNU တကပၤ လၢတၢ်ဘၣ်ယိၣ်ဘၣ်ဘီအပူၤဒီးခးဝဲဒၣ် ခးဝဲန့ၣ်လီၤ. တဲဝဲလီၤ. တကပၤစ့ၢ်ကီး တဲဝဲလၢဟးတၢၤလီၤဝဲဒၣ်တၢ်ဖးဒၢလီၤ. ဘၣ်ဆၣ်တၢ်ဂ့ၢ်အံၤအဖီခိၣ် ခံခီခံကပၤ ခိၣ်နၢ်တဖၣ် မ့ၢ်ဘှါစဲဝဲလၢတၢ်သူၣ်လဲၢ်သးလဲၢ်အပူၤန့ၣ် တၢ်ဂ့ၢ်ကီဒိၣ်ဒိၣ်မုၢ်မုၢ် ဆဲးကဲထီၣ်ဝဲတသ့လၢၤဘၣ်. ဘၣ်ဆၣ်ဘၣ်ထွဲဒီးတၢ်ဂ့ၢ်အံၤ တၢ်ပာ်သးမ့ၢ်အိၣ်ဝဲဒၣ်ဆူၣ်ဆူၣ်ကိၤကိၤဒီး တၢ်အံၤ တူၢ်လိာ်ဝဲမ့ၢ်တသ့ဘၣ်န့ၣ် တၢ်ဂ့ၢ်ကီထီၣ်သ့လီၤ. အဂ့ၢ်န့ၣ် ပဲာ်ထံနီၤဖးစံးဝဲန့ၣ်လီၤ. တၢ်တခါအံၤ တၢ်တမ့ၢ်တၢ်တဲနၤ, နဟဲတၢၤလီၤတၢ်ဖး ဒီးကညီကီၢ်စဲၣ်ပူၤ ပှၤဘၣ်ရ့မ့ၢ်အိၣ်က့ၤ အိၣ်ဘၣ်ကါ ယဆိကမိၣ်သးနီၤ လၢသုးက့ယဲၢ်ဟီၣ်ကဝီၤ, နပှၤဒူၣ်န့ၣ် ဃုထၢတၢ်နီတမံၤဘၣ်ဘျီလီၤ ယဆိကမိၣ်, မ့မ့ၢ်လၢဒူဖိသဝီဖိပူၤဒီး ပကတဲတမျိုးဘၣ်နီၤ, ဒီးနလဲၤတၢ်လၢသုးတၢ်လီၢ်ပှၤခးနၤဒီး ယဆိကမိၣ်သးလၢတမ့ၢ်သဝီပူၤတၢ်လီၢ်ဘၣ်, မ့မ့ၢ်သဝီပူၤပှၤခးနၤပှၤကျိဒိၣ်ဘၣ်, အဝဲန့ၣ်တဲဝဲဒၣ်လၢဟဲတၢၤလီၤတၢ်ဖး တဲဝဲ ဝံၤဘျီတဲလၢဟးကမၣ်ကျဲ, မ့ၢ်ယဒၣ်ဒီးတကဲးမးယတနာ်ဘၣ် နပယီၤန့ၣ်တၢ် အသ့ၣ်ညါတၢ်မိၢ်မိၢ်နီၢ်နီၢ်လီၤနီၤ, အိၣ်ဒီးတၢ်မၤနီၣ် အိၣ်ဒီးတၢ်မၤဃါ ကကနးနးကလးလီၤ, အိၣ်ဒီးဟီၣ်ခိၣ်ဂီၤမဒုမတၤ, နဂံၢ်နဘါအိၣ်ဆံးအါလဲၣ် နတၢ်လီၢ်တၢ်ကျဲအိၣ်ဖဲလဲၣ် အသ့ၣ်ညါဝဲလၢာ်လီၤ, အဘၣ်သးဟဲကွၢ်တၢ်တီတီမျိုးလီၤ, နာ်အီၤတဂ့ၤပယီၤန့ၣ်, တၢ်ပှၤလံၣ်တၢ်သ့ပယီၤန့ၣ်ဒီး, အဃိသတးဒီးပှၤအဲၣ်ဒိးဆီၣ်ပှၤနၤဧၢ တဲဝဲဒၣ်, အဲၣ်ဒိးဆီၣ်ပှၤလၢတၢ်ဂ့ၢ်ဝဲအံၤ ပှၤမ့ၢ်မၤပှၤလၢဒိၣ်ဒိၣ်မုၢ်မုၢ် ဘၣ်နီတမံၤဘၣ်, ယဆိကမိၣ်သးမ့ၢ်မၤပှၤလၢဒိၣ်မုၢ်မုၢ်နာ်က့ တၢ်ကီတၢ်ခဲတအိၣ်ဘၣ်, တမ့ၢ်ပတၢ်ကမၣ်ဘၣ်နီၤ, ပအိၣ်ဒၣ်လဲာ်ပကစၢ်လီၤလီၤ ပကဘီယူၤတအိၣ်ဘၣ်, နသုခီ နသုပျၢ်ဃီ နကဘီယူၤဟဲယူၤဆီကွၢ်တၢ် မတၤတဂၤလဲၣ်, ကခိးကွၢ်နၤကဲ, နဟဲလၢသုးတၢ်လီၢ်တပှၤခးနၤဝဲ, အဝဲန့ၣ်လီၤတံၢ်လီၤဆဲးလီၤ, ပဟ့ၣ်ဂံၢ်ဟ့ၣ်ဘါပပှၤလီၤ. ဒီးအကတၢၢ်ကွဲးဝဲဒၣ်ဒ်န့ၣ်အသိး အပူၤကွံာ်ဆၢကတီၢ်တဖၣ်စ့ၢ်ကီး KNU သုးက့ယဲၢ်ဟီၣ်ကဝီၤအဖီခိၣ် ကဘီယူၤဖိ drone တဖၣ် တၢ်တခါအံၤလၢအဝဲဒၣ် KIC ဝံသးစူၤလၢ Karen History ပာ်ဖျါဝဲဒၣ်လၢ drone ခီအံၤနီၤ ဝံသးစူၤနီၤ drone တဖၣ် နီၤ ဟဲဃုသ့ၣ်ညါတၢ်အိၣ်စ့ၢ်ကီးဝဲဒၣ်ဒီး တၢ်ဂ့ၢ်အံၤအဖီခိၣ် KNU တကပၤဖဲအပူၤကွံာ်လါ January 21 သီ ဒီးလါ February 3 သီအနံၤန့ၣ် ဆှၢထီၣ်လံာ်ထီၣ်ဒါဆူ အဘၣ်ထွဲကညီကီၢ်စဲၣ် တၢ်ကွၢ်ဟုၣ်ကွၢ်စူၣ် တၢ်ပတုာ်တၢ်ခးသဃဲး committee JMCS နီၤ ဒီးကလံၤထံးကီၢ်ခီသုး ဝဲၤလီၢ်ခိၣ်သ့ၣ်အအိၣ်န့ၣ်လီၤ. တုၤခါအံၤမးန့ၣ်ဒီး ပတနၢ်ဟူဘၣ် အဝဲဒၣ်တၢ်စံးဆၢနီတမံၤဒံးဘၣ်နီၤ အဃိသတးဒီးန့ၣ် ပယီၤန့ၣ် ဟဲဆီကွၢ်ပှၤဒီး drone န့ၣ် အဘျီတစှၤလံဘၣ်နီၤ အဃိသတးဒီးတဝီညါအံၤန့ၣ် ကွၢ်ဝဲဒၣ်လၢ drone တကျၢၤသးဘၣ်နီၤ ဘၣ်သးဟဲကွၢ်ဝဲဒၣ်လၢအကစၢ်လၢကဘီယူၤနီၤ လၢ helicopter အဃိသတးဒီးပှၤယါတၢ်တၢ်ဘၣ်ဒိညါတဆံးတက့ၢ်တဲဝဲဒၣ် ဝံၤဘျီန့ၣ်ဒီး တဲဝဲဒၣ်လၢအဟးကမၣ်ကျဲအတၢ် တဲဝဲဒၣ်လၢအဟးတၢလီၤ တၢ်ဖးဒၢ မ့ၢ်ညါနီၢ်ကဘီယူၤပူၤမတၤဒုဒၢအိၣ်လဲၣ် တၢ်တအိၣ်မနီတမံၤန့ၣ် တၢ်ဖးဒၢလီၤတဲာ်ဖျၢၣ်ဖျၢၣ်ဧါ ကးကွၢ်သဝီဖိဖဲန့ၣ်န့ၣ် တၢ်ဖးဒၢလီၤလၢနကလဲၤ ပှၤလဲၤတၢလီၤတအိၣ်ဘၣ်အံၤတဲနၤ တၢ်ဖးဒၢ အိၣ်ဒၣ်တၢ်ပှၤကဘၣ်လဲၤကၠီၤလၢကါ ပှၤကဘၣ်ဆီလီၤမုၢ်မုၢ်နီၢ်နီၢ်လီၤ မတၤတဂၤလၢကဟးတၢလီၤလိာ်ကွဲတၢ်ယါန့ၣ် တၢ်တဲတဲနၤကံတဲနၤစူၤတၢ်လီၤနီၤ တဲဒၣ်လၢတလီၤနၤဘၣ် နၤန့ၣ်ပှၤဖိသၣ်တဲတၢ်ဒံးတၢ်အံၤ မ့ၢ်တဲယါန့ၣ်ဒီးဘၣ်ဒိဆါတလၢ အဃိသတးဒီးတမ့ၢ်လၢ ပပျုၢ်ပပှၤကလုာ် ပအဲၣ်ပပှၤကလုာ်တခီဒ့တခီတၢၤ ထဲန့ၣ်ဒီး ထဲန့ၣ်ညါဒီးတအိၣ်က့ဘၣ် ဘၣ်ဆၣ်နာ်က့ဒီး ဒ်မ့ၢ်ကညီတဂၤအသိးဒီး အဲၣ်ဘၣ်ပှၤကလုာ်ဒုးလီၤတံၢ်ဝဲအိၣ်ဝဲနီၤ အဃိသတးဒီးဝဲအံၤဒီး မ့ၢ်ဝဲဒၣ်တၢ်ကစီၣ်တနံၤညါအံၤနီၤ လၢအဝဲဒၣ် KIC တၢ်ကစီၣ်န့ၣ်လီၤ. တၢ်ကစီၣ်ခိၣ်တီ KNU ခးပလီၢ်ပယီၤသုးကဘီယူၤ ခီဖျိဟးဆှၣ်တၢ်အဃိ အဝဲအံၤန့ၣ်ဒီး မ့ၢ်ဝဲဒၣ်တၢ်ကစီၣ်နီၤ လၢအဲၣ်ဒိးဒုးသ့ၣ်ညါ တမူတကိးဒီပုၢ်ဒီဝဲၢ်သ့ၣ်တဖၣ် လၢမုၢ်တနၤညါအံၤ ဖဲအိၣ်လၢကျဲကပၤအဆၢကတီၢ်ခါလီၤ. က့ၤတတုၤလၢဟံၣ်ဒံးဘၣ် လၢမုၢ်ဂီၤလံ ဆိကမိၣ်သးကတဲလီၤတၢ်ကစီၣ်မၤဒီးဖိဆံးလံၤဆံးတဲလီၤတချုးလၢၤဒီး မုၢ်နၤခီဖိတမံဘၣ် ပၢ်မံချုးဧါ ပှၤတဂၤ ပၢ်မံတချုးဘၣ်ဘျီ မုၢ်ဝါထီၣ်ဘျီ နကွံ နမူယူၤနမူပျၢ် နဖးလီၤတၢ်ကစီၣ်ချုးဝဲလဲၣ် ချုးတစဲးမံတကျဲး ချုးတစဲးမံတစဲး လဲၤမၤစၢၤဘၣ်တၢ်လၢမုၢ်ဃ့လီၤတပၤ အဝဲဒၣ်တဲဒီးထီလီၤတၢ်အံၤ ခဲကီးပှၤ ကတဲဒီး ไร้สาระ ဒီးခဲကီး တနၤညါအံၤဒုးသ့ၣ်ညါတမူတကိးလၢတၢ်ကစီၣ် လၢ KIC ပာ်ဖျါထီၣ်ဝဲဒၣ်ထဲတခါလီၤ. တၢ်ဘျုးလီၤ.